ယဆၢဂ့ၤဆၢဝါ ယပှၤကလုာ်ကညီဖိကိးဒံနီၢ်ဂၤဒဲးလီၤ. မ်သုအိၣ်ဆူၣ်အိၣ်ချ့ဒီးပူၤဒုၣ်ပူၤဒါန့ၣ်တက့ၢ်. ဝဲမ့ၢ်ဒၣ်ယတၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးလၢဆၢကတီၢ် အဝဲအံၤန့ၣ် ယဟဲဟံးန့ၢ်တဲကဒီးပ KNU တၢ်ကစီၣ်လၢအဝဲကွဲးလီၤဝဲဒၣ်လၢ အလါဘဲ 11 သီနံၤန့ၣ်လီၤ. ဒီးအဝဲကွဲးလီၤအဃိသတးဒီး ယဟဲဖးဘၣ်တၢ်ဝံၤဒီး ယဟဲဟံးန့ၢ်တဲစ့ၢ်ကီးတၢ်ဆူမဲာ်ညါတကုန့ၣ်လီၤ. ဒီးတၢ်ကစီၣ်ခိၣ်တီလၢအဝဲကွဲးလီၤဝဲန့ၣ် စံးဝဲဒၣ်ဒ်လီၤ. လၢလွံၢ်သီအတီၢ်ပူၤ, လၢလွံၢ်သီအတီၢ်ပူၤန့ၣ် သုးမီၤစိရိၤအသုးတဖၣ်န့ၣ် မၤဘၣ်ဒိဝဲဒၣ်ဟီၣ်ခိၣ်ဖိခွဲးယာ် လၢအမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ်ဒီး ဒူသတူၢ်ကီၢ်ရ့ၣ်အဟီၣ်ကဝီၤပူၤနီၤ. ဒီးအဝဲစံးဝဲဒၣ်လၢ 2021 နံၣ် လါအီးကထိဘၢၣ် 11 သီ KNU လီၢ်ခၢၣ်သးနီၤ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် ဒွဲၣ်လိကီၢ်ဆၣ်ဟီၣ်ကဝီၤပူၤန့ၣ် ဖဲ 5 သီ အလါဘဲ 10 2021 နံၣ် သုးခိးကီၢ်ဆၢ BGF သုးရ့ၣ်လၢအမ့ၢ်ဝဲဒၣ် 1014 အသုးရ့ၣ်ခိၣ်အမံၤဝဲဒၣ်လၢ မီၤဆံန့ၣ် အဝဲ နဲၣ်လီၤဝဲဒၣ်အပှၤလၢတၢ်ဖီလာ်, အပှၤအမံၤမ့ၢ်ဝဲဒၣ်စီၤဖါဒါ, စီၤဖါဒါန့ၣ် အဝဲတီခိၣ်ရိၣ်မဲဝဲဒၣ်တၢ်ဖဲ မဲာ်ပြံဒိၣ်သုးကလၢၤ လၢစီၤဖါဒါန့ၣ် ကကွဲန့ၢ်လွဲန့ၢ်ဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ် လၢကသံၣ်မူၤဘှီးန့ၣ်လီၤ. ဒီး ကသံၣ်မူၤဘှီးလၢ အမ့ၢ်ဝဲဒၣ် ကသံၣ်ကသ့ၣ်တဖၣ်အံၤန့ၣ် သုးခိးကီၢ်ဆၢ BGF အပှၤလၢအမ့ၢ်ဝဲဒၣ် သုးဒ့ခိၣ် စီၤမီၣ်နံၣ်န့ၣ် အဝဲဆှၢဝဲဒၣ်တုၤဖဲမဲာ်ပြံဒိၣ်သဝီသုးကလၢၤလံန့ၣ်လီၤ. ခီဖျိလၢအဝဲဆှၢဝဲဒၣ် ကသံၣ်ကသ့ၣ်တုၤလၢ မဲာ်ပြံဒိၣ်သုးကလၢၤအဃိသတးဒီး စီၤဖါဒါန့ၣ် အဝဲ သုးခိၣ်လၢအမ့ၢ်ဝဲဒၣ် မီၤဆံန့ၣ် ဟ့ၣ်လီၤတၢ်ကလုၢ်လၢကကွဲန့ၢ်လွဲန့ၢ်ဝဲဒၣ်ပှၤသူၣ်စၢ်သးဘီၣ်သ့ၣ်တဖၣ်ဖဲ အအိၣ်ဖဲဘူးဖဲန့ၣ်သ့ၣ်တဖၣ်န့ၣ်လီၤ. ဒီး ဆူမဲာ်ညါတတီၤန့ၣ် အဝဲကွဲးဒီးစံးဝဲဒၣ်ဒ်လီၤ. ဒွဲၣ်လိကီၢ်ဆၣ်ဟီၣ်ကဝီၤပူၤ ဖဲ 5 သီ အလါဘဲ 10 2021 နံၣ် သုးမီၤစိရိၤအသုးလၢအမ့ၢ်ဝဲဒၣ် စကခ 8 ခမရ 405 အဝဲ ကွဲဆူၣ်ဝဲဒၣ် သဝီလၢအမ့ၢ်ဝဲဒၣ် ဝီၤဝံၤလ့သဝီဖိဃုဂၤ တခါအံၤလၢမၤကုၢ်ဟဲတဲတဘျီလံနီၤ အဝဲပာ်လီၤတဘျီလံ အဝဲကွဲဆူၣ်ဝဲဒၣ်ဝီၤဝံၤလ့သဝီဖိ ဃုဂၤ မုၣ်န့ၣ် လွံၢ်ဂၤ ခွါန့ၣ်ခံဂၤ ဒီးအဝဲမၢဝဲဒၣ်ကမျၢၢ်ဖိန့ၣ် ဝံန့ၢ်အီၤ တၢ်ဖိတၢ်လံၤ ဒီး ဟးဒုးန့ၢ်အီၤကျဲန့ၣ်လီၤ. အဝဲမ့ၢ်ဝဲဒၣ်ပယီၤအတၢ်ဖံးတၢ်မၤ ပယီၤအစ့ၣ်န့ၣ်လီၤ. အဃိသတးန့ၣ် အဝဲမၢဆူၣ်ဝဲဒၣ်သဝီဖိလၢကဝံန့ၢ်အီၤတၢ်အီၣ်တၢ်အီ တၢ်ဖိတၢ်လံၤ ဒီးကဟးဒုးန့ၢ်အကျဲလၢကလဲၤဝဲဒၣ်လၢ တၢ်မဲာ်ခိၣ်မဲာ်ညါန့ၣ်လီၤ. ဒီးဝံၤတဲတဲန့ၣ် ခီဖျိလၢပယီၤသုးမီၤစိရိၤန့ၣ် အဝဲသ့ၣ်န့ၣ် သူဝဲဒၣ်ကမျၢၢ်ဖိလၢအဝဲသ့ၣ်တဖၣ် အတၢ်ဒုးရဲၣ်ကျဲၤ ဒုးယၤရဲၣ်ကျဲၤ အတၢ်ရဲၣ်တၢ်ကျဲၤအဃိသတးန့ၣ် တဲဒၣ် ဖဲန့ၣ်အဆၢကတီၢ်န့ၣ် ဝီၤဝံၤလ့ ကမျၢၢ်ပိာ်မုၣ်တဂၤန့ၣ် ဘၣ်ဒိဝဲဒၣ်ဖဲတၢ်ဒုးကဲထီၣ်အဆၢကတီၢ်န့ၣ်လီၤ. ခီဖျိလၢပယီၤန့ၣ် အဝဲသူဝဲဒၣ်ကမျၢၢ်ဖိန့ၣ်လီၤ. သးမ့ၢ်သူဝဲဒၣ်ကမျၢၢ်ဖိန့ၣ် ပကီၢ်သူလ့ၤသုးမုၢ်ဒိၣ်န့ၣ် ခးအီၤ သုတသ့သုတန့ၢ်ဂၤန့ၣ် အဝဲသူဝဲဒၣ်ကျဲန့ၣ်လီၤ. ဘၣ်ဆၣ်လၢ ဘျီဝဲအံၤန့ၣ် ခီဖျိဒၣ်လၢတသ့တညီလၢၤဘၣ်အဃိသတးဒီး ကီၢ်သူလ့ၤသုးမုၢ်ဒိၣ်န့ၣ် အဝဲခးဝဲဒၣ်ပယီၤမီၤစိရိၤ ဒီး ဖဲအဝဲခးဝဲအဆၢကတီၢ်န့ၣ် ဘၣ်ဝဲဒၣ်လၢပယီၤမီၤစိရိၤန့ၣ် မၢအီၣ်ဝဲဒၣ် ဒူဖိသဝီဖိဒီး ဖဲန့ၣ်အဆၢကတီၢ်န့ၣ် ကမျၢၢ်ဖိန့ၣ် ဘၣ်ဒိဝဲဒၣ်တဂၤဖဲ တၢ်ခးလိာ်အသးအဆၢကတီၢ်န့ၣ်လီၤ. ဒီး ကမျၢၢ်ဖိလၢအဘၣ်ဒိဝဲဒၣ်တဂၤန့ၣ် အမံၤမ့ၢ်ဝဲဒၣ် နီၢ်မၤအ့, ဒီးပမံၤဂၤနီၢ်မၤအ့တဂၤန့ၣ် အဝဲ အသးနံၣ်အိၣ်ဝဲဒၣ်အနံၣ် 60 နီၤ, သးနံၣ်အိၣ်ဝဲဒၣ်နံၣ် 60 လံ သးပှၢ်လံနီၤ, ပကတဲလၢသးပှၢ်လံ ဃ့ၢ်တကဲကဲကဲဆိလၢၤဘၣ်, ဒီးပယီၤမၢအီၤဒံးအီၤနီၤ, ဒီးအဝဲဘၣ်ဒိဝဲဒၣ်အဃိသတးဒီး ပမံၤဂၤလၢအမ့ၢ်ဝဲဒၣ်နီၢ်မၤအ့တဂၤန့ၣ် ခဲခဲန့ၣ် အဝဲဘၣ်တၢ်ဆှၢအီၤဆူလီၢ်ကဝီၤ ကသံၣ်ဒၢတဖျၢၣ်ဒီး အဝဲဒိးကူစါယါဘျါအသးဖဲန့ၣ်န့ၣ်လီၤ. ဝံၤဒီး ဖဲ 5 သီအလါဘဲ 10 2021 နံၣ် မုၢ်နၤခီအဆၢကတီၢ် မုၢ်နၤခီ 9 နၣ်ရံၣ်အဆၢကတီၢ်ဒီး အမံးနံး 25 မံးနံးအဆၢကတီၢ်န့ၣ် သုးမီၤစိရိၤအသုးလၢအမ့ၢ်ဝဲဒၣ် ခမရ 403 လၢအဝဲအိၣ်ဝဲဒၣ်ဖဲ မဲာ်ပြံသုးကလၢၤတဖၣ်န့ၣ် အဝဲသ့ၣ်န့ၣ် ခးနါစိၤဝဲဒၣ် ကျိဖးဒိၣ်န့ၣ် ယဲၢ်ထံၣ်, အဝဲခးနါစိၤဝဲဒၣ်ကျိဖးဒိၣ်န့ၣ် ယဲၢ်ထံၣ်ဒီးကျိဖိန့ၣ်ကအိၣ်ဝဲဒၣ်အထံၣ် 200 ဘျဲၣ်, ဒီးကျိအသးဝဲန့ၣ် လီၤတဲာ်ဘၣ်ဝဲဖဲ မဲၢ်ပူၣ်ထၣ်သဝီ, ဒီးကျိသးန့ၣ် လီၤတဲာ်ဝဲမဲၢ်ပူၣ်ထၣ်သဝီဒီး ဖဲ စီၤကံၣ်ဖံးနီၤ, အဝဲလီၤတဲာ်ဝဲဒၣ်ဖဲမဲၢ်ပူၣ်ထၣ်သဝီ, ဒီးလီၤတဲာ်ဝဲဒၣ်ဆူစီၤကံၣ်ဖံးအစံာ်ဒဲတဖျၢၣ်, ဒီးလီၤတဲာ်စ့ၢ်ကီးဝဲဒၣ်လၢ ဂီၤမုၢ်ကမျၢၢ်တၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. အဝဲမ့ၢ်ပယီၤ ခးလီၤဝဲဒၣ်ကျိဖးဒိၣ် လၢဒူဖိသဝီဖိအတၢ်ဖံးအီၣ်မၤအီၣ်အလီၢ်အကျဲန့ၣ်လီၤ. ဝံၤတတဲဒီးဆူမဲာ်ညါတကုန့ၣ် အဝဲကွဲးကဒီးဒီးတဲဒီးစ့ၢ်ကီးဝဲဒၣ်ဒ်လီၤ. ဖဲ 7 သီ အလါဘဲ 12, 2021 နံၣ် ဂီၤခီ 9 နၣ်ရံၣ်အဆၢကတီၢ်န့ၣ် သုးခိးကီၢ်ဆၢအသုးရ့ၣ်လၢအမ့ၢ်ဝဲဒၣ် BGF သုးရ့ၣ် 1014 အသုးရ့ၣ်ခိၣ်လၢအမ့ၢ်ဝဲဒၣ် မီၤဆံန့ၣ် သုးရ့ၣ်ခိၣ်တဂၤဃီကမ့ၢ်န့ၣ် သုးရ့ၣ်ခိၣ်လၢအမ့ၢ်ဝဲဒၣ် သုးရ့ၣ်ခိၣ် BGF သုးရ့ၣ် 1014 သုးရ့ၣ်ခိၣ် ဒီးသုးရ့ၣ် 1014 တဂၤအံၤ သုးရ့ၣ်တဘ့ၣ်န့ၣ် အမံၤကၠီၣ်ဒိၣ်စ့ၢ်ကီးလီၤ. သုးရ့ၣ် 1014 သုးရ့ၣ် 1013 နီၤ, ဒီး BGF သုးရ့ၣ် 1014 နီၤ သုးရ့ၣ်ခိၣ်လၢအမ့ၢ်ဝဲဒၣ်မီၤဆံန့ၣ် အပှၤလၢအအိၣ်ဝဲဒၣ်ဖဲဘုသိၣ်ကီၢ်ဆၣ်ဟီၣ်ကဝီၤပူၤ ဖဲဖီထံကုၢ်သုးကလၢၤနီၤ, ဝဲဒၣ်ဖဲဖီထံကုၢ်သုးကလၢၤသ့ၣ်တဖၣ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢ ဖါသၣ်ဘဲ ဖဲ BGF သုးကလၢၤအိၣ်ဝဲဒၣ်တၢ်လီၢ်ဖဲ ဖီထံကုၢ်တၢ်လီၢ်န့ၣ် ဘၣ်တၢ်တီခိၣ်ရိၣ်မဲအီၤလၢဖါသၣ်ဘဲ, ဒီးဖါသၣ်ဘဲဒီးအပှၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးဝဲဒၣ် သဝီဖိအချံ, ခးဝဲဒၣ်သဝီဖိအချံ, ဖဲသဝီဖိတဖၣ်န့ၣ် လဲၤဆှၢဝဲဒၣ်နီၢ်မုၢ်ဆံးလၢ အကလဲၤအိၣ်ဖျဲၣ်ထီၣ်အဖိလၢကမၤမိၢ်တၢ်ဆါဟံၣ်အခါန့ၣ်လီၤ. ဒီး နီၢ်မုၢ်ဆံးတဂၤအံၤန့ၣ် အဝဲကလဲၤအိၣ်ဖျဲၣ်ထီၣ်အဖိလၢတၢ်ဆါဟံၣ်လၢကမၤမိၢ်န့ၣ် ဖါသၣ်ဘဲန့ၣ် အဝဲတပျဲဝဲဒၣ်ချံတဘ့ၣ်အံၤဘၣ်. ဒီးအဝဲတပျဲဝဲဒၣ်ချံတဘ့ၣ်အံၤအမဲာ်ညါန့ၣ် ဖါသၣ်ဘဲဒီးအပှၤန့ၣ် အဝဲခးဝဲဒၣ်နီၢ်မုၢ်ဆံးအချံ, နီၢ်မုၢ်ဆံးလၢအလဲၤဒိးဝဲဒၣ်ချံတဘ့ၣ်န့ၣ် ခးဝဲဒၣ်လၢကျိဖိန့ၣ် အထံၣ် 30 ညါန့ၣ်လီၤ. အဝဲအံၤမ့ၢ်ဝဲဒၣ် ပ KNU အတၢ်ကစီၣ် ပာ်လီၤစ့ၢ်ကီးဝဲဒၣ်န့ၣ်လီၤ. ဒီးအဝဲ ယဟဲဟံးန့ၢ်တဲတၢ် ဒီးဆူမဲာ်ညါတကုန့ၣ် အဝဲတဲစ့ၢ်ကီးဝဲဒၣ်ဒ်လီၤ. ဖဲ 7 သီ အလါဘဲ 10, 2021 နံၣ် ဂီၤခီ 7 နၣ်ရံၣ်အဆၢကတီၢ်, ဂီၤခီ 7 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤအသုးလၢ အဝဲဟံးဝဲဒၣ်တၢ်ဘံၣ်တၢ်ဘၢ ဖဲမးထီဒီးထွံၣ်သံအံၣ် အဘၢၣ်စၢၤန့ၣ် ပယီၤသုးတဖုန့ၣ် အဝဲသ့ၣ်န့ၣ် ခးနါစိၤဝဲဒၣ်ကျိဖးဒိၣ်န့ၣ် အထံၣ် 30, ဒီးခးဝဲဒၣ်ကျိဖိန့ၣ် ကအိၣ်ဝဲအထံၣ် 3000 ဘျဲၣ်န့ၣ်လီၤ. အမ့ၢ်ဒၣ်ပယီၤသုးလၢအဟံးတၢ်ဘံၣ်တၢ်ဘၢဖဲ မးထီဒီးထွံၣ်သံအံၣ်အဘၢၣ်စၢၤ, ပယီၤသုးတဖုန့ၣ် ခးနါစိၤဝဲဒၣ်ကျိဖးဒိၣ်န့ၣ် အထံၣ် 30 ညါ, ဒီးကျိဖိန့ၣ်အိၣ်ဝဲဒၣ်ထံၣ် 3000 ဘျဲၣ်, ဝံၤဒီး သုးမီၤစိရိၤအသုးလၢ အဟံးစ့ၢ်ကီးဝဲဒၣ် ကျဲတၢ်ဘံၣ်တၢ်ဘၢဖဲ လွံၢ်ဆံတၢၢ်ဒီး ဘီကၠူၣ်ထၣ်အဘၢၣ်စၢၤန့ၣ် ဖဲဂီၤခီ 9 နၣ်ရံၣ်န့ၣ် ဂီၤခီ 9 နၣ်ရံၣ်အဆၢကတီၢ်န့ၣ် အဝဲသ့ၣ်န့ၣ် ခးနါစိၤစ့ၢ်ကီးဝဲဒၣ်ကျိဖးဒိၣ်န့ၣ် အထံၣ် 30, ဒီးကျိဖိအထံၣ်အါအါဂီၢ်ဂီၢ်န့ၣ်လီၤ. အဝဲမ့ၢ်ဝဲဒၣ်ပယီၤသုးခံဖုလၢအဝဲဟံးဝဲဒၣ်တၢ်ဘံၣ်တၢ်ဘၢ, တတီၤတဖုန့ၣ် အဝဲဟံးဝဲဒၣ်တၢ်ဘံၣ်တၢ်ဘၢဖဲမးထီဒီးထွံၣ်သံအံၣ်အဘၢၣ်စၢၤ, ခးဝဲဒၣ်ကျိဖးဒိၣ်အထံၣ် 30, ဒီးကျိဖိန့ၣ်အထံၣ် 3000 ဘျဲၣ်, ဒီးအဂၤတဖုန့ၣ် အဝဲဟံးဝဲဒၣ်တၢ်ဘံၣ်တၢ်ဘၢဖဲ လွံၢ်ဆံတၢၢ်ဒီး ဘီကၠူၣ်ထၣ်အဘၢၣ်စၢၤန့ၣ် ဖဲဂီၤခီ 9 နၣ်ရံၣ်န့ၣ် အဝဲခးဝဲဒၣ်ကျိဖးဒိၣ်အထံၣ် 30 ဒီးကျိဖိအထံၣ်အါအါဂီၢ်ဂီၢ်န့ၣ်လီၤ. ဒီး မီၤစိရိၤအသုး, မီၤစိရိၤအသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးနါစိၤဝဲဒၣ်ကျိဖးဒိၣ်ဒီးကျိဖိအဃိသတးန့ၣ် ကျိသ့ၣ်သးသ့ၣ်တဖၣ်န့ၣ် လီၤတဲာ်ဘၣ်ဝဲဒၣ်လၢ သိလ့ၣ်ကျဲမုၢ်ခိၣ် လၢအမ့ၢ်ဝဲဒၣ်မုၢ်နုာ်မုၢ်ထီၣ် ဒီး ထံဖိကီၢ်ဖိကမျၢၢ်အတၢ်ဖံးအီၣ်မၤအီၣ်အလီၢ်အကျဲ, ကမျၢၢ်ထံဖိကီၢ်ဖိ ဒီးဒူဖိသဝီဖိ အဟံၣ်အဃီ အဒူသဝီအကူၣ်ကပၤ တကးဒံးဘၣ်န့ၣ် ကမျၢၢ်လၢအအိၣ်ဘူးဝဲဒၣ် ဒီးကျိသၣ်လၢအလီၤတဲာ်သ့ၣ်တဖၣ် ဒီးကမျၢၢ်လၢအအိၣ်ဘူးဝဲဒၣ်ဒီးတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ် ကဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးဒီးတၢ်ဘၣ်ယိၣ်ဘၣ်ဘီအပူၤန့ၣ်လီၤ. ခီဖျိသးလၢအဝဲသ့ၣ်တဖၣ်န့ၣ် ကျိသၣ်န့ၣ် ဟဲလီၤတဲာ်ဘူးဒီးအီၤ ဒီးပယီၤန့ၣ်အိၣ်ဘူးဒီးအီၤအဃိသတးဒီး ထီဘိန့ၣ်ထီဘိန့ၣ် အဝဲန့ၣ်ကဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုးဒီးတၢ်ဘၣ်ယိၣ်ဘၣ်ဘီအပူၤန့ၣ် ပ KNU တၢ်ကစီၣ်စံးစ့ၢ်ကီးဝဲဒၣ်ဒ်န့ၣ်လီၤ. ဝံၤဒီး KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်လၢအမ့ၢ်ဝဲဒၣ် ဒူသတူၢ်ကီၢ်ရ့ၣ်ဟီၣ်ကဝီၤပူၤန့ၣ် ဖဲ 7 သီ အလါဘဲ 10, 2021 နံၣ် မုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် သုးခိၣ်ကီၢ်ဆၢအသုးရ့ၣ်လၢအမ့ၢ်ဝဲဒၣ် BGF 1014 သုးရ့ၣ်တဘ့ၣ်ဃီအံၤလီၤလီၤလီၤ. သုးရ့ၣ် 1014 န့ၣ် အပှၤလၢအမ့ၢ်ဝဲဒၣ် ဖါကနူၤ, အပှၤလၢအမ့ၢ်ဝဲဒၣ် ဖါကနူၤ sorry, အပှၤလၢအမ့ၢ်ဝဲဒၣ်ဖါကနူၤဒီး မိၢ်ဟ့န့ၣ် လၢအဝဲဒၣ်ဖဲ အအိၣ်ဝဲဒၣ်ဖဲချၢၣ်ဃဲးသုးကလၢၤပူၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ကိးဝဲဒၣ်သဝီလၢအမ့ၢ်ဝဲဒၣ် လၢၢ်ကစၢၢ်, သဝီလၢအမ့ၢ်ဝဲဒၣ်လၢၢ်ကစၢၢ်သဝီ, ဒီးနိၣ်နီၢ်ဝါသဝီ, ဒီးဝၤမံပှၢ်သဝီ, ဒီးချၢၣ်ဃဲးသဝီ, ဒီး ဘူၣ်ပြၢး, ဘူၣ်ပြၢးသဝီ, ဒီးပြၢးကီၢ် ဒူသဝီသူၣ်က့သးပှၢ်တဖၣ်လၢ သုးကလၢၤအပူၤန့ၣ်လီၤ. အဝဲမ့ၢ်ဝဲဒၣ် BGF သုးရ့ၣ် 1014 ဒီးဘၣ်တၢ်တီခိၣ်ရိၣ်မဲအီၤလၢအမ့ၢ်ဝဲဒၣ် ဖါကနူၤဒီးမိၢ်ဟ့န့ၣ် အဝဲကိးဝဲဒၣ် သဝီသးပှၢ်သ့ၣ်တဖၣ်အံၤလၢ ကလဲၤဝဲဒၣ်လၢ BGF သုးကလၢၤအပူၤန့ၣ်လီၤ. ဒီး ဖဲသဝီသးပှၢ်လဲၤဝဲဒၣ်လၢသုးကလၢၤ BGF သုးကလၢၤအပူၤခါန့ၣ် အဝဲမၢဝဲဒၣ်သဝီ, မၢဝဲဒၣ်ဒူသဝီခိၣ်နၢ်လၢကဃုန့ၢ်အီၤ အကိးဝဲဒၣ်သဝီဖိနီၤ, မၢဝဲဒၣ်ဒူသဝီသ့ၣ်တဖၣ်န့ၣ် ကဃုန့ၢ်အီၤလၢ ကဃုထၢထီၣ်န့ၢ်အီၤ 3 လါ လၢသဝီသးပှၢ်န့ၣ်လီၤ. ဒီးအဝဲဟ့ၣ်လီၤဝဲဒၣ်တၢ်ကလုၢ်ဒ်န့ၣ်အဃိသတးဒီး အဝဲ ဝံၤအလီၢ်ခံန့ၣ် အဝဲဟ့ၣ်လီၤစ့ၢ်ကီးဝဲဒၣ်တၢ်ကလုၢ်လၢ သဝီလၢအဒိၣ်န့ၣ် ကဘၣ်ဃုထၢထီၣ်ဝဲဒၣ်သဝီသးပှၢ်သၢဂၤ, ဒီးသဝီလၢအဆံးန့ၣ် ကဘၣ်ဃုထၢထီၣ်ဝဲဒၣ်သဝီသးပှၢ်ခံဂၤန့ၣ်လီၤ. ဒီးဝံၤအလီၢ်ခံန့ၣ် တနံၤဘၣ်တနံၤန့ၣ် အဝဲသ့ၣ်န့ၣ် ဃ့ဝဲဒၣ်သဝီတဖျၢၣ်လၢ ပှၤကလဲၤအိၣ်ဒီးလွံၢ်ဂၤ, ဒီးပှၤလွံၢ်ဂၤန့ၣ် ခံဂၤန့ၣ် အဝဲကဘၣ်လဲၤအိၣ်ဝဲဒၣ်လၢ သုးကလၢၤအပူၤ, ဒီးအဂၤခံဂၤန့ၣ် ကဘၣ်အိၣ်တီၢ်ဝဲဒၣ်လၢသဝီပူၤ ဒီးကွၢ်ဆူၣ်ကွၢ်ဟုးတၢ်, ဒ်သိးဒီး ကီၢ်သူလ့ၤအသုး မ့ၢ်လဲၤဆီကွၢ်တၢ်မ့ၢ်ဂ့ၤ မ့ၢ်လဲၤဘူးဒီးအဝဲသ့ၣ်န့ၣ် အဝဲသ့ၣ်ခံဂၤန့ၣ် ကဘၣ်ဆှၢဝဲဒၣ်တၢ်ကစီၣ်တဘျီဃီဆူ BGF သုးကလၢၤအပူၤန့ၣ်လီၤ. အဝဲမ့ၢ်ဝဲဒၣ် BGF အတၢ်မၤထီဒါဝဲဒၣ်ပှၤဂ့ၢ်ဝီခွဲးယာ် ဒီး မၢဆူၣ်အီၤဝဲဒၣ်ထံဖိကီၢ်ဖိန့ၣ်လီၤ. မ့ၢ်ဝဲဒၣ်ပ KNU တၢ်ကစီၣ် တဲစ့ၢ်ကီးဝဲဒၣ်န့ၣ်လီၤ. ဝံၤဒီး ဆူမဲာ်ညါတခါန့ၣ် အဝဲကွဲးဒီးတဲဒၣ်ဒ်လီၤ. KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် ဟီၣ်ကဝီၤပူၤန့ၣ် သုးမီၤစိရိၤအသုးလၢအမ့ၢ်ဝဲဒၣ် စကခ 8 ခမရ 406 အသုးလၢအဟဲအိၣ်အါထီၣ်, အသုးလၢအဟဲအိၣ်အါထီၣ်, အဟဲအိၣ်အါထီၣ်ဝဲဒၣ်ဖဲ ဖၣ်ပူၣ်အသုးကလၢၤသ့ၣ်တဖၣ်န့ၣ် အဝဲသ့ၣ်န့ၣ် ခးဝဲဒၣ်ကျိဖးဒိၣ်အထံၣ် 10, ခးဝဲဒၣ်ကျိဖးဒိၣ်အထံၣ် 10 ဆူ ဒူပြဲးကၠိအသဝီပူၤန့ၣ်လီၤ. အမ့ၢ်ဝဲဒၣ်ပယီၤသုးအတၢ်မၤအၢမၤသီဒီးမၤဘၣ်ဒိဝဲဒၣ် ပှၤဟီၣ်ခိၣ်ဖိအခွဲးအယာ်န့ၣ်လီၤ. ဒီးအဝဲခးဝဲဒၣ်ကျိဖးဒိၣ်အထံၣ် 10 ဆူ ဒူပြဲးကၠိသဝီပူၤန့ၣ်လီၤ. ဒီးသုးမီၤစိရိၤအသုးသ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် မၤထီဒါဝဲဒၣ်ပှၤဟီၣ်ခိၣ်ဖိအခွဲးအယာ် ဒီး ထီဒါဝဲဒၣ် ထံဖိကီၢ်ဖိအတၢ်အိၣ် လုၢ်အီၣ်နီၢ်ခိသးသမူ မၤထီဒါဝဲဒၣ် ထံဖိကီၢ်ဖိအခွဲးအယာ် လၢကျဲဒ်အံၤ ထီဘိတဘိယူၢ်ဃီအသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် လၢအဝဲသ့ၣ်အဂီၢ်န့ၣ် အသးသမူတၢ်ဘံၣ်တၢ်ဘၢ တအိၣ်လၢအိၣ်ပှဲၤဘၣ်. အမဲာ်ညါန့ၣ် အဝဲသ့ၣ်န့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကဘၣ်အိၣ်မူဒၣ်လၢ ထီဘိတဘိယူၢ်ဃီန့ၣ် ကဘၣ်အိၣ်မူလၢ တၢ်အိၣ်မူလၢတၢ်ပျံၤတၢ်ဖုးဒီး တၢ်ဘၣ်ယိၣ်ဘၣ်ဘီအပူၤန့ၣ်လီၤ. မ့ၢ်လီၤ. ထီဘိန့ၣ် အဝဲန့ၣ်ကဘၣ်အိၣ်မူလၢ တၢ်ပျံၤတၢ်ဖုးဒီး တၢ်ဘၣ်ယိၣ်ဘၣ်ဘီအပူၤလီၤ. ဘၣ်မနုၤလဲၣ် အဝဲသ့ၣ်န့ၣ် ထီဒါဝဲဒၣ် ပှၤဟီၣ်ခိၣ်ဖိအခွဲးအယာ် ပယီၤသ့ၣ်တဖၣ်န့ၣ် ထီဘိထီဘိန့ၣ် အဝဲန့ၣ်မၤဝဲဒၣ်ထီဘိလီၤ. ဒီး အဝဲ မ့ၢ်တမၤဝဲဒ်န့ၣ် အမၤပှၤကညီတနၢၤ, မ့ၢ်တဲလၢတၢ်ကတိၤအလၢာ်န့ၣ် ခီဖျိသးလၢ မၤပှၤကညီတနၢၤအဃိသတးဒီး အဝဲဃုဝဲဒၣ်ကျဲ အဘိဘိလၢ ကမၤနၢၤဝဲဒၣ်ပှၤကညီအဂီၢ်န့ၣ်လီၤ. မ့ၢ်တ မ့ၢ် sorry မ့ၢ်တဃုဝဲဒၣ်ကျဲအဂုၤအဂၤအဃိသတးဒီး အဝဲဒၣ် တနၢၤပှၤကညီန့ၣ် ဝံၤဒီး တၢ်ကစီၣ် လၢအဝဲဆဲးကွဲးဒီးန့ၣ် ဆူမဲာ်ညါန့ၣ် အဝဲကွဲးဒီးဝဲဒၣ်ဒ်န့ၣ်လီၤ. ဒီး KNU အတၢ်ကစီၣ်လၢအဝဲကွဲးဝဲဒၣ်ဆူမဲာ်ညါန့ၣ်ဒ်လီၤ. သုးမီၤစိရိၤအသုးသ့ၣ်တဖၣ်န့ၣ် ဟူးဂဲၤဒၣ် မၤဝဲဒၣ် တၢ်ထီဒါကမျၢၢ်ဟီၣ်ခိၣ်ဖိအခွဲးအယာ် ဒ်သိးအံၤအဃိသတးန့ၣ် လၢကမျၢၢ်အသးသမူဒီး ကမျၢၢ်အတၢ်ဘံၣ်တၢ်ဘၢအဂီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် ပ KNLA ဒီး ကညီဒီကလုာ်ဂၢၤသးကရၢလၢအမ့ၢ်ဝဲဒၣ် KNDO န့ၣ် KNDO န့ၣ် အသုးသ့ၣ်တဖၣ်န့ၣ် အဝဲသ့ၣ်န့ၣ် ကဘၣ်အံးထွဲကွၢ်ထွဲဒီးကဟုကယာ်ဝဲဒၣ်ကမျၢၢ်ဖိ အသးသမူ ဒီးကိးနံၤဒဲးန့ၣ် အဝဲသ့ၣ်န့ၣ် ဘၣ်ကွၢ်ဆၢၣ်မဲာ်လီၤ ခးလိာ်အသးဒီးသုးမီၤစိရိၤန့ၣ် အိၣ်ဝဲဒၣ်ကိးနံၤဒဲးန့ၣ်လီၤ. အဝဲမ့ၢ်ဝဲဒၣ်ပ သုးမုၢ်ဒိၣ်အမူအဒါ အဝဲသ့ၣ်ခီန့ၣ် ဒ်သိးမူဒါအိၣ်ဒီးအီၤအဃိသတးဒီး ကဘၣ်တြီဆၢဒီးကဟုကယာ်ဝဲဒၣ် ထံဖိကီၢ်ဖိအသးသမူန့ၣ် အဝဲသ့ၣ်န့ၣ် ထီဘိထီဘိကိးနံၤဒဲးန့ၣ် ပ KNU တၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်န့ၣ် ခးလိာ်အသးဒီးပယီၤန့ၣ် ကိးနံၤဒဲးန့ၣ်လီၤ. ဒီး မ့ၢ်လီၤ. ဒီးပသုးမုၢ်ဒိၣ်န့ၣ် မ့ၢ်ခးလိာ်အသးထဲပယီၤန့ၣ် ပကတဲဒ်တမံၤ လၢ BGF တဖုန့ၣ် မ့ၢ်အတၢ်ဆိကမိၣ်ဒီးအတၢ်ဖံးတၢ်မၤန့ၣ် မ့ၢ်အဆိကမိၣ်ဝဲဒၣ်ဒ်လဲၣ်န့ၣ် ပတသ့ၣ်ညါဘၣ်. ဒီးဒၣ်လၢမုၢ်တနံၤန့ၣ် ကန့ၢ်ဘျုးန့ၢ်ဖှိၣ်အဃိသတးဒီး အဝဲသ့ၣ်ခီနာ်က့န့ၣ် ဂုာ်ကျဲးစၢးဝဲလၢသးအီၤသူန့ၣ်လီၤ. ဘၣ်ဆၣ်ဒီးမုၢ်နံၤခံကတၢၢ်န့ၣ် ပကသ့ၣ်ညါလၢတၢ်ခဲလၢာ်လၢအဂီၢ်န့ၣ် ကမ့ၢ်ဒၣ်တၢ်ခီလီဒီးတၢ်ခီလီန့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ကစီၣ်လၢပ KNU ကွဲးလီၤဝဲန့ၣ် မ့ၢ်ဝဲဒၣ်ပှဲၤပှဲၤ ဒီးလၢယဟဲတဲဒီးယဟဲဒုးနၢ်ဟူ ယမူယသကိးန့ၣ် မ့ၢ်ဝဲဒၣ်ပှဲၤပှဲၤလီၤ. ဘၣ်ဆၣ်ဒီးယတဲတၢ်န့ၣ် တမ့ၢ်တၢ်လၢအလဲၤလၢအဂ့ၢ်အဝီဘၣ်. ဒီးမ့ၢ်တလဲၤလၢအဂ့ၢ်အဝီဘၣ်ဆၣ်သနာ်က့န့ၣ် ယဃ့ကညးလၢယမိၢ်ယပၢ်ဒီးယပှၤကလုာ်ကညီဖိ ကနၢ်ပၢၢ်စၢၤယၤလၢယတၢ်ဟဲတဲအဝဲန့ၣ်လီၤ. လၢခံကတၢၢ်န့ၣ် မ်တၢ်တံာ်တာ်တီၤကအိၣ်ဒီးယပှၤကလုာ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်.